ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါ February ထီၣ်ဝဲ 2 သီနီၤ 2025 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်ဒီးန့ၣ်လီၤနီၤ. တနံၤအံၤကတဲပၠးတၢ်ကစီၣ်အခိၣ်တီအိၣ်ဝဲဒၣ်ခံထံၣ်နီၤ. တၢန့ၣ်သုးက့တၢနီၤ တၢ်ထီၣ်သ့န့ၢ်ဝဲမဲာ်ပြ့ချံသုးကလၢၤ ဖီၣ်သမူန့ၢ်ဒုၣ်ဒါသုးမီၤစိရိၤအသုးခဲလၢာ် 29 ဂၤန့ၣ် ဘၣ်ဃုာ်ဒီးသုးရ့ၣ်ခိၣ်တဂၤ တၢ်ကစီၣ်ပာ်ဖျါနီၤ. ကရ့ၣ်နံၤဒီးယိၤဒိၣ်ကီၢ်အဆၢနီၤ တၢ်ဒုး ဒုၣ်ဒါသံဝဲဒၣ် 40 ဘျဲၣ်အဂ့ၢ်နီၤ န့ၢ်ဘၣ်တၢ်စုကဝဲၤအါဂီၢ် တၢ်ကစီၣ်ပာ်ဖျါဝဲနီၤ. မ့ၢ်ဝဲတၢ်ကစီၣ်ခိၣ်တီခံထံၣ်လီၤနီၤ. ကတဲပၠးဘၣ်လၢပဝဲဒၣ်သုးက့တၢလီၢ်ကဝီၤနီၤ. တၢ်ထီၣ်သ့န့ၢ်ဝဲမဲာ်ပြ့သုးကလၢၤမး တၢ်ကစီၣ်ပာ်ဖျါထီၣ်ဝဲနီၤ. ဒုၣ်ဒါသုးမီၤစိရိၤဖီၣ်သမူန့ၢ်ဝဲဒၣ် 29 ဂၤ ဘၣ်ဃုာ်ဒီးသုးရ့ၣ်ခိၣ်တဂၤနီၤ. တဲဝဲ ဘီးလင်းမြို့နယ်အတွင်းရှိ စစ်ကောင်စီ မဲပလီစခန်းကိုနီၤ တိုက်ခိုက်သိမ်းပိုက်ရရှိပြီး တပ်ရင်းမှူးအပါအဝင်နီၤ 29 ဦး အရှင်ဖမ်းမိရရှိ 120 မမ ဟောင်ဝစ်ဇာ လက်နက်ကြီးအပါအဝင် လက်နက်ခဲယမ်းများ သိမ်းဆည်းရရှိ နာ်က့ post လီၤဝဲအဂီၢ်န့ၣ် ထံၣ်ဘၣ်တဲ 120 မမ ကျိဖးဒိၣ်တခိၣ်ပှၤတဲနီၤ. ကျိဖိန့ၣ် တဲဝဲဒၣ်တထုးထီၣ်ပာ်ဖျါဒံးဘၣ်နီၤ. ဒီးဖီၣ်သမူန့ၢ်ဝဲဒၣ်ပှၤ 29 ဂၤန့ၣ် ကျိတကနံၣ်တပူၤယဲၢ်ဒီး တထုးထီၣ်ပာ်ဖျါလီၤတံၢ်လီၤဆဲးဒံးဘၣ်နီၤ. ပဝဲဒၣ်ကညီဒီကလုာ်စၢဖှိၣ်ကရၢ KNU သုးက့တၢ ပၢပြးလီၢ်ကဝီၤနီၤ ဖဲဘီးလင်းကီၢ်ဆၣ်အကိပူၤနီၤ ဒုၣ်ဒါသုးမီၤစိရိၤအသုးကလၢၤ မဲာ်ပြ့ချံသုးကလၢၤ တၢ်လီၢ်တတီၤန့ၣ် ပဝဲဒၣ် KNLA ကညီထူၣ်ဖျဲးသုးမုၢ်ဒိၣ်တီခိၣ်ရိၣ်မဲဒီး တၢ်ပၢဆှၢကရူၢ်ရၢသုးပာ်ဖှိၣ်သ့ၣ်တဖၣ် လဲၤထီၣ်သ့န့ၢ်ဝဲဒၣ်ဒီး ဒုၣ်ဒါသုးမီၤစိရိၤ တကပၤန့ၣ် တၢ်ဖီၣ်သမူန့ၢ်ဝဲအသုးရ့ၣ်ခိၣ်တဂၤ ဘၣ်ဃုာ်ဒီးပှၤသုးဖိခဲလၢာ် 29 ဂၤနီၤ. အိၣ်ဝဲဒၣ်ဂ့ၤန့ၣ် မ့ၢ်လၢ PDF တၢ်ကစီၣ်ပာ်ကလုာ်အသိးန့ၣ် ပာ်ဖျါဝဲဒၣ်န့ၣ်လီၤနီၤ. ဖဲမဟါလါ February 1 သီ ဂီၤ 11 နၣ်ရံၣ် အဆၢကတီၢ်ဖဲဘီးလင်းကီၢ်ဆၣ် မဲာ်ပြ့ချံဒုၣ်ဒါသုးမီၤစိရိၤအသုးကလၢၤန့ၣ် တၢ်သ့န့ၢ်ဝံၤဘျီနီၤ တၢ်ထီၣ်သ့ဒုၣ်ဒါသုးမီၤစိရိၤန့ၣ် သ့န့ၢ်တၢ်စုကဝဲၤန့ၣ် န့ၢ်ဝဲဒၣ် 120 မမ ဟောင်ဝစ်ဇာ ကျိဖးဒိၣ်နီၤ မျိာ်ဖးဒိၣ်တခိၣ်နီၤ ဒီးကျိချံပှၤသၣ် တၢ်စုကဝဲၤအါဂီၢ်န့ၣ် သ့န့ၢ်ဝဲဒၣ်န့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤတကပၤန့ၣ် အပှၤသုးဖိလၢပှၤဖီၣ်န့ၢ်ဝဲ 29 ဂၤသ့ၣ်တဖၣ်န့ၣ်နီၤ ပှၤဖီၣ်သမူန့ၢ်ဝဲဒၣ် 29 ဂၤ ဒီးအတၢ်သံဝဲအါဂီၢ်ဒ်န့ၣ်လီၤနီၤ. ဒီးအသုးကလၢၤန့ၣ် မ့ၢ်ဆ့ၣ်နီၤဝဲဒၣ်ဒီး အသုးရ့ၣ်ခိၣ်ဒီး တအိၣ်လၢ 100 ဘျဲၣ်မးနီၤ. အတၢ်ကစီၣ်ပာ်ဖျါပူၤန့ၣ် အိၣ် 100 ဘျဲၣ်နီၤ. တၢ်သံအါဂီၢ်န့ၣ် သံဆံးအါဒီးသ့ၣ်ညါနီၤ. မ့မ့ၢ်လၢအဝဲဒၣ်ဖီၣ်သမူန့ၢ် 29 ဂၤ ဘၣ်ဃုာ်ဒီးအသုးရ့ၣ်ခိၣ်ဒီး တၢ်ဂီၤတၢ်ဖီၣ်လီၤန့ၣ် video နီၤလီၤခဲလၢာ်လီၤနီၤ. ဖဲမဟါမဲာ်ပြ့ချံဒုၣ်ဒါသုးမီၤစိရိၤအသုးကလၢၤန့ၣ် တၢ်ထီၣ်သ့န့ၢ်ဝဲဆၢကတီၢ်န့ၣ် ဒုၣ်ဒါသုးမီၤစိရိၤန့ၣ် အိၣ်လၢဘီးလင်း အဝဲဒၣ် ခီၣ်ချ့သုးရ့ၣ်နီၤ ခမရ 3 နီၤ. နာ်က့ခးကၠိဝဲကျိဖးဒိၣ်အိၣ်ဝဲဒၣ်ဖျၢၣ် 30 ဘျဲၣ်ညါနီၤ. ဒီးလၢပဝဲဒၣ် တၢ်ပၢဆှၢကရူၢ်ဘၣ်န့ၣ် ခးဆၢကဒါဒီးကျိဖးဒိၣ်န့ၣ် တၢ်လီၤတဲာ်ဝဲဒၣ်လၢ အသုးကလၢၤကိးပူၤန့ၣ် ဘၣ်သံဒံးဝဲခံဂၤနီၤ. ဒီးဘၣ်ဟးဂူာ်ဟးဂီၤဝဲဒၣ်ဒီး ဒုၣ်ဒါသုးမီၤစိရိၤအတၢ်ဆါဟံၣ်လၢဝဲဒၣ်အသုးကလၢၤကိးပူၤနီၤ. ဒီးဒုၣ်ဒါသုးမီၤစိရိၤန့ၣ် ဖဲမဟါတနံၤလါဖဲ 1 သီန့ၣ် ခးကၠိဝဲကျိဖးဒိၣ်လီၤတဲာ်လၢ ဒညင်းကုန်းသဝီနီၤ. ဒညင်းကုန်းသဝီန့ၣ် မ့ၢ်ကိးပှၤကညီကျိာ်ဘၣ်ကိးလၢ တန့သၣ်လူၢ်သဝီနီၤ. တၢ်လီၢ်တတီၤန့ၣ် ဘၣ်ဝဲဒၣ်ကမျၢၢ်ထံဖိခံဂၤနီၤ. ဒီးဖဲမဲာ်ပြ့ချံဒုၣ်အသုးကလၢၤတၢ်သ့ဝံၤလီၢ်ခံန့ၣ်နီၤ လၢ KNU တကပၤဒီး ထုးထီၣ်ရၤလီၤဝဲတၢ်ကစီၣ်ပာ်ဖျါလီၤတံၢ်လီၤဆဲးတအိၣ်နီတမံၤဒံးဘၣ်နီၤ. အိၣ်လီၤလၢ မဟါန့ၣ် ဆိကတၢၢ်န့ၣ် အဝဲဒၣ် BPLA န့ၣ် post လီၤလၢအဝဲဒၣ် အ Facebook အလံာ် အဝဲဒၣ်အလံာ်ကဘျံးပူၤမးနီၤ. တဘျီန့ၣ်လၢ ခဲအံၤဃီန့ၣ် မ့ၢ်ဒၣ်ဝဲလၢ PDF ထုးထီၣ်ရၤလီၤဆိဝဲနီၤ. တၢ်မၤတၢ်စုကဝဲၤန့ၣ် န့ၢ်ဆံးအါဆံးအါန့ၣ် တပာ်ဖျါလီၤတံၢ်လီၤဆဲးဒံးဘၣ်နီၤ. ဘီးလင်းကီၢ်ဆၣ်မဲာ်ပြ့ချံဒုၣ်ဒါသုးမီၤစိရိၤသုးကလၢၤန့ၣ် ပဝဲဒၣ် KNLA တီခိၣ်ရိၣ်မဲဝဲဒၣ်နီၤ တၢ်ထီၣ်ဒုးဝဲန့ၣ် တံာ်တာ်ဝဲဒၣ်တလါဘျဲၣ်လံနီၤ. ကန့ၣ်အသိးန့ၣ် ဖဲတလါဘျဲၣ်ဖဲမဟါန့ၣ် တၢ်ရှဲလဲမၤပျီန့ၢ်ဝဲဒၣ်ခဲလၢာ်အိၣ်ဝဲဒၣ်န့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤအသုးကလၢၤတဖျၢၣ်န့ၣ် မ့ၢ်ဝဲဒၣ်လၢအတၢ်ရ့ဒိၣ်လီၤဝဲဒၣ်ဆဲးဆါမး ခီပညီတၢ်န့ၣ် အိၣ်ဝဲဒၣ်လၢ တၢ်လီၢ်တတီၤန့ၣ် အိၣ်ဒီးဟီၣ်ဝူစၢ်ကျိဖးဒိၣ်န့ၣ် ခးကၠိဝဲတၢ်ဝးဝးဒ်သိးညါပဒုးကွံာ်လၢ မၤထီန့ၣ်နီၤ. တဲဒၣ်ခးတပျုၢ်တပျီဃီဝဲကျိဖးဒိၣ်လၢတဒူသဝီပူၤသ့ၣ်တဖၣ်န့ၣ် အဝဲဒၣ်စခါဖျၢၣ်န့ၣ်မးနီၤ. ကန့ၣ်အသိးန့ၣ် ပှၤလဲၤထီၣ်ဒုးဖျိးအီၤန့ၣ်လီၤနီၤ. ဒီးဖဲအပူၤကွံာ်စှၤသီနာ်က့ ဖဲပဝဲဒၣ်ဖၣ်ပူၣ် ဘုသိၣ်ကီၢ်ဆၣ်မးနီၤ, ဘုသိၣ်ကီၢ်ဆၣ်ဖဲဖၣ်ပူၣ် မုၢ်တြီၢ်ကီၢ်ရ့ၣ် ကတၢၢ်ဒုၣ်ဒါသုးမီၤစိရိၤန့ၣ် တၢ်သ့န့ၢ်ဝဲဝံၤအလီၢ်ခံဒီး တၢ်သ့န့ၢ်ဝဲဖဲအပူၤကွံာ်လီၤမးနီၤ. ဒီးဒုၣ်ဒါသုးမီၤစိရိၤန့ၣ် ပှၤသ့န့ၢ် ကတၢၢ်ဒုၣ်သုးကလၢၤန့ၣ် က့ၤအိၣ်ဖှိၣ်ဝဲဒၣ်ဖဲ BGF သုးကလၢၤန့ၣ် 1013 သုးကလၢၤအိၣ်ဖဲန့ၣ်ဘျီန့ၣ် တၢ်လူၤခးဒီးန့ၣ် တၢ်ခးလဲၤခးဒီးန့ၣ် အဝဲဟးထီၣ်ကွံာ်ဘျီ ဟးအိၣ်က့ၤလၢပှၢ်ပူၤနီၤ လၢပှၤတဝီခိၣ်တဝီဃၢၤဒီးနီၤ. တၢ်ကစီၣ်န့ၣ်ပာ်ဖျါညါန့ၣ်မ့ၢ်နီၤ, ဘၣ်ဆၣ်န့ၣ် တၢ်ကစီၣ်န့ၣ်ဟးထီၣ်ကွံာ်မ့ၢ်နီၤ, ကတၢၢ်တံၤသဝီန့ၣ် ကတၢၢ်တံၤစခါလီၤဝံၤလီၤန့ၣ် ခဲအံၤန့ၣ် ဝဲသုးမီၤစိရိၤန့ၣ် ဘၣ်ယိၣ်လၢပကထီၣ်သ့ဒၣ်လၢတၢ်ကမၤမူအသုးကလၢၤန့ၣ် ဘျုးအသုးကလၢၤကနီၤ, ဒီး မၤအါထီၣ်အသုးဂံၢ်ဘါအါဂီၢ်တဒၣ် သုးဂံၢ်ဘါဟဲထီၣ်ဝဲလၢ ဖးနပၢ်လၢ ဝီၤဘိဒီန့ၣ် လၢဘၣ်ကျုၢ်ကျါတကပၤန့ၣ်နီၤ ဒီးတၢ်ကစီၣ်ဝဲအံၤန့ၣ် ပှၤ post လီၤဝဲဝံၤလီၤ ယကွၢ်လူၤကွၢ်ဒီး comment နီၤ, ယကွၢ် comment န့ၣ် ပှၤကွၢ် comment န့ၣ် တဲဝဲဒ်မး တဲဝဲဒၣ် သ့န့ၢ်သုးကလၢၤဆၢကတီၢ်ခါဒီး ထုးထီၣ်ရၤလီၤတၢ်ကစီၣ်ပာ်ဖျါန့ၣ် မ့ၢ်ဘၣ်ဟ့ၣ်လီၤကဒါက့ၤန့ၣ် ကဘၣ်ပာ်ဖျါက့ၤနီၤ ကမ့ၢ်လၢမီၤစိရိၤအဝဲဒၣ်အဘီမးတကပၤ comment နီၤမ့ၢ်နီၤ တဘျီန့ၣ် comment အိၣ်ဒ်လၢတခါန့ၣ် တဲဝဲဒၣ် ပဝဲဒၣ်ကီၢ်သူလ့ၤပၢပြးလီၢ်ကဝီၤန့ၣ် မ့ၢ်သ့န့ၢ် ဒုၣ်ဒါသုးမီၤစိရိၤအသုးကလၢၤအီၤန့ၣ် တၢ်စုကဝဲၤန့ၣ် ပျးပျးလၢဝဲနီၤ, တၢ်စုကဝဲၤန့ၣ် ပျးဝဲလၢကျိဖးဒိၣ်လၢအလီၢ်လံၤလီၢ်ဃီလၢပှၤသူအီၤတသ့ဘၣ်တဲ လၢ ပှၤစံၣ်စိၤတန့ၢ်ဘၣ်ယဲနီၤ, ခီမ့ၢ်တဲယဲန့ၣ် ပှၤ comment တဂၤယကွၢ်ယဲန့ၣ် မ့မ့ၢ်လၢယိၤဒိၣ်ကလံၤစိးန့ၣ်ဒီး ပမ့ၢ်သ့န့ၢ်ဒုၣ်ဒါသုးမီၤစိရိၤအသုးကလၢၤဒီး ပန့ၢ်ဝဲဒၣ်ကျိချံပှၤသၣ်အါအါဂီၢ်ဂီၢ်နီၤနီၤ, ကျိဒီးအါအါဂီၢ်ဂီၢ်က့ၤဒီး ကျိချံပှၤသၣ်န့ၣ် ပူထီၣ်န့ၢ်ကစၢၢ်မးတဲယဲနီၤ, အကၢ်န့ၣ်အသိးန့ၣ် အဝဲဒၣ်တဒ်သိး တၢ်မၤဝဲပလီၢ်ကဝီၤန့ၣ်ခီန့ၣ် ဘၣ်တဲလဲၣ်, အဝဲဒၣ် ပမၤလၢကယီကယီမးနီၤ, တမ့ၢ်လၢမၤလၢတၢ်ခံသၢသ့န့ၢ်န့ၢ်တၢ်စုကဝဲၤဘၣ်, လၢန့ၣ်ပှၤသ့န့ၢ်လၢ ယိၤဒိၣ်ကလံၤစိးသုးကလၢၤသ့ၣ်တဖၣ်ဒီး ကဲဝဲလၢအသုးရ့ၣ်အသုးတြိၤဝဲလၢခိၣ်သ့ၣ်တဖၣ်မးနီၤ, အကျိချံပှၤသၣ်အိၣ်လၢပှဲၤပှဲၤ, အဲၣ်ဒိးပလဲၤသ့န့ၢ်ဝဲဒၣ် စခါဒီး မ့ၢ်ဝဲဒၣ်လၢစခါဖိကဲအိၣ်လၢ အဆဲးအဆးကၢ်လၢအိၣ်ခိးဝဲဒၣ်တၢ်ဘံၣ်တၢ်ဘၢလၢမ့တမ့ၢ်လၢ အဝဲသ့ၣ် ဆှၢတၢ်အီၣ်တၢ်အီကျဲ ဟံးန့ၢ်ဝဲဒၣ်တၢ်ဘံၣ်တၢ်ဘၢကျဲကဲန့ၣ်သ့ၣ်တဖၣ်ယါနီၤ, သုးကလၢၤ ဒီးသုးကလၢၤသ့ၣ်တဖၣ်န့ၣ် အဝဲသ့ၣ်န့ၣ် ဆှၢန့ၢ်တၢ်အီၣ်တၢ်အီတတုၤန့ၣ် နလဲၤသ့န့ၢ်နာ်က့န့ၣ် နန့ၢ်ဝဲတၢ်ဖိတၢ်လံၤအိၣ်လဲၣ်နီၤ, ပှၤလဲၤခးန့ၣ် တလါဘျဲၣ်ဘျဲၣ် လၢပှၤတခးတလါဘျဲၣ်ဘျဲၣ်ခးန့ၣ်လံမးန့ၣ် အတၢ်အီၣ်တၢ်အီ သုးကျိၤဟဲထီၣ်တတုၤဘၣ်မးနီၤ, အတၢ်အီၣ်တၢ်အီဟဲတုၤဘၣ်အဃိန့ၣ် တၢ်ကအိၣ်လၢ ဘၣ်တဘၣ်န့ၣ် တဲဒၣ်ပှၤထီၣ်သ့နၤန့ၣ် အကျိလၢအခးဘၣ်န့ၣ် မ့ၢ်အကျိချံတအိၣ်ဘၣ်ကန့ၣ်သိးနီၤ, ဘၣ်လၢအ video လီၤမးတဲမး, ပှၤတဲဒၣ်တဂၤလၢ ဝဲဒၣ်ပသိၣ်ဒူ ပသိၣ်ဒူအတဲလၢပှၤကညီကျိာ်တခိၣ်နီၤ, တဲဝဲဒၣ်ဘျီန့ၣ် အတကိးတဂၤန့ၣ် ဘၣ်ကမ့ၢ်လၢဝဲဒၣ် PDF ဖိန့ၣ်, အတကိးတဲလၢပယီၤကျိာ်ယဲ တဲလၢပှၤကညီကျိာ်တဲယဲမး, အလၤလၤပှၤကျါဒီး ပှၤခံစုဝဲတစှၤနီၤ ဘၣ်သုးတခိၣ်တဂၤ, အတၢ်ခးတၢ် အတၢ်ဘၣ်ဒိဘၣ်ထံးမးနီၤ အတၢ်ခးတၢ်တကဲလၢၤဘၣ်အဃိဒီး အတၢ်ဟ့ၣ်လီၤသး, အတၢ်ခးမ့ၢ်ကဲဒံး တၢ်ဟ့ၣ်လီၤသးဘၣ်တဲဒၣ်, တပှၤတခံစုဃုပှၤတစှၤဝဲနီၤ တၢ်ပၣ်ဃုာ်ဒီးသုးတခိၣ်တဂၤနီၤ ခီပညီ အကျိချံပှၢ်သၣ်ကလၢာ်ယဲနီၤ ဒီးဘၣ်ဒိဘၣ်ထံးယဲန့ၣ် ကမ့ၢ်ကန့ၣ်လီၤနီၤ, အကျိချံပှၢ်သၣ်မ့ၢ်တီၤပျံၤနဘၣ်တဘၣ်န့ၣ် အဝဲဒၣ်တဟ့ၣ်လီၤသးဘၣ်နခး ကခးနၤ နကဘၣ်တူၢ်ဘၣ်တဖးဆါဒံးမးနီၤ, လၢ video အလီၢ်န့ၣ် တဲကန့ၣ်မးနီၤ, တဘျီယကစးတဲဒၣ်လၢဘၣ်ဃးလၢကရ့ၣ်နံၤကီၢ်စဲၣ်တၢ်ဒုးနီၤ ကရ့ၣ်နံၤကီၢ်စဲၣ်န့ၣ် ဖဲကရ့ၣ်နံၤဒီး ယိၤဒိၣ်ကလံၤထံးအဆၢမးနီၤ, တၢ်ဒုးကဲလၢ January တလါကတီၢ်ဖိန့ၣ် ဒုၣ်ဒါသုးမီၤစိရိၤန့ၣ် တၢ်သံဝဲအဂၤ 40 ဘျဲၣ်နီၤ, ဒီးအသုးကျိၤန့ၣ် ဟဲထီၣ်လၢမိၢ်ဘဲန့ၣ် ဟဲထီၣ်ဘၣ်ဆၣ်သနာ်က့န့ၣ် ဟဲ ပဝဲဒၣ် KNDF နီၤ ကရ့ၣ်နံၤသုးမုၢ်ဒိၣ်သုးပာ်ဖှိၣ်န့ၣ်တဖၣ်န့ၣ် ပၢဆှၢန့ၢ်ဒံးဝဲလီၤနီၤ, ဒုၣ်ဒါသုးမီၤစိရိၤန့ၣ် အဝဲ အဘၣ်သးကဟဲထီၣ်ဟံးန့ၢ်က့ၤဒၣ်မိၢ်ဘဲအဝ့ၢ်နီၤ, အသုးကျိၤဟဲထီၣ်န့ၣ်ဒီး နီၣ်ဂံၢ်နီၣ်ဒွးန့ၣ် အိၣ်အဂၤသၢဂၤယၤဘျဲၣ်ညါ, ပှၤခးအသုးကျိၤန့ၣ် တၢ်လီၢ်တတီၤဝဲတီၤဝဲတီၤန့ၣ် အတၢ်သံန့ၣ် 40 ဘျဲၣ်နီၤ, အတခိၣ်တတီၤန့ၣ်ဒီး တၢ်ခးဝဲဒၣ် တၢ်ခးတခိၣ်တတီၤန့ၣ် ဒုၣ်ဒါသုးမီၤစိရိၤန့ၣ် သံဝဲဒၣ်ပှၤဂၤ 30 ဘျဲၣ်နီၤ, ဒီးလၢခံဒီးန့ၣ် တၢ်ခးဒီးဝဲတၢ်လီၢ်ဒီးတတီၤအသုးကျိၤန့ၣ်မး သံဝဲမ့ၢ် 10 ဘျဲၣ် ခဲလၢာ်န့ၣ် ပှၤဖီၣ်ဝဲဒၣ် 40 ဘျဲၣ်နီၤ, ဂၤယဆံတဝီတဲပာ်ဖျါ 40 ဘျဲၣ်နီၤ, ဒီးပှၤန့ၢ်ဝဲဒၣ်စုကဝဲၤန့ၣ် ကျိန့ၣ် အါဂီၢ်ယလီၤနီၤ, post လီၤဝဲအဂီၢ်မးနီၤ ဒီးလၢကရ့ၣ်နံၤဒီးယိၤဒိၣ်အဆၢနာ်က့န့ၣ် အပူၤတ့ၢ်န့ၣ် ပှၤလဲၤထီၣ်ခးဝဲဒၣ် ဒုၣ်ဒါသုးမီၤစိရိၤအသုးကလၢၤအိၣ်တဖျၢၣ်က့နီၤ, အသုးကလၢၤတဖျၢၣ်န့ၣ် အိၣ်တွဲဃုာ်သးဒီး PNO မးနီၤ, တၢ်လၢ PNO အဝဲဒၣ် ပအိၣ်အဝဲဒၣ် ပြည်သူ့စစ် မးနီၤ လၢအမၤသကိးတၢ်ဒီး ဒုၣ်ဒါသုးမီၤစိရိၤ လၢအအိၣ်လၢဒုၣ်ဒါသုးမီၤစိရိၤ စုတစုတီၤဖီလာ်နီၤ, အစခါဝဲတၢ်သ့မ့ၢ်ဆၢကတီၢ်ခါန့ၣ် ဒုၣ်ဒါသုးမီၤစိရိၤန့ၣ် ပအိၣ်သ့ၣ်တဖၣ်န့ၣ် သံဝဲဒၣ်ပှၤဂၤ 30 ဘျဲၣ်နီၤ, ဒီးပှၤန့ၢ်တၢ်စုကဝဲၤဖဲန့ၣ်အဂ့ၢ်န့ၣ် ကျိဒိၣ်ကျိဆံးခဲလၢာ်အိၣ် 28 ခိၣ်နီၤ, ဖဲလါ January အကတီၢ်ခိၣ်နီၤ ပာ်ဖျါန့ၣ်လီၤနီၤ လၢဝဲဒၣ် လၢလါ January 12 သီနံၤ တၢ်လဲၤထီၣ်ခးဖဲ ဘီလခဲနီၤ ဘီလခဲကီၢ်ဆၣ်ထဲ မၢထါသဝီမးနီၤ, မၢထါသဝီဒီးနီၤ ဝါပလါသဝီအဘၢၣ်စၢၤ ဒုၣ်ဒါသုးမီၤစိရိၤအသုးကျိၤဟဲထီၣ်ဖဲန့ၣ်ဆၢကတီၢ်န့ၣ် တၢ်လီၢ်တတီၤဒုၣ်ဒါသုးမီၤစိရိၤန့ၣ် သံဝဲအဂၤ 10 ဘျဲၣ်မးနီၤ, ဖဲန့ၣ်အခါန့ၣ် တၢ်သ့န့ၢ်တၢ်စုကဝဲၤန့ၣ် အဝဲဒၣ် ကျိန့ၣ်လွံၢ်ခိၣ်နီၤ ဒီးဖဲလါ January လါကတီၢ်ကိးပူၤန့ၣ်နီၤ တၢ်ဒုးကဲထီၣ်ဝဲအသိးန့ၣ် လၢပဝဲဒၣ် KNDF နီၤ Karenni National Defense Force နီၤ အဝဲဒၣ် PDF တကပၤ PDF မ့ၢ်နီၤ လၢကရ့ၣ်နံၤအဝဲဒၣ် ဒီကလုာ်အတၢ်အတၢ်ထူၣ်ဖျဲးသုးမုၢ်ဒိၣ်နီၤ လုၢ်ထီၣ်သးသမူထံကီၢ်ပှၤကလုာ်အိၣ်ဒၣ်ဃုဂၤစ့ၢ်ကီးန့ၣ်လီၤနီၤ. မ့ၢ်ဝဲဒၣ်လၢကရ့ၣ်နံၤကီၢ်စဲၣ်အတၢ်ဒုးကစီၣ်မနီၤ ဒုၣ်ဒါသုးမီၤစိရိၤဃီန့ၣ်ဒီး ဟဲခးလီၤတၢ်ဒီးကဘီယူၤလၢဒူပူၤသဝီပူၤန့ၣ် ဘၣ်သံဘၣ်ဆါဒီးကမျၢၢ်ထံဖိကီၢ်ဖိအိၣ်နီၤ. ဒီးဘၣ်အူပှၤဂီၤပှၤဟံၣ်ပှၤဃီန့ၣ် အိၣ်ဒၣ်ဂၤအဖျၢၣ် 30 ဘျဲၣ်နီၤ. ဒီးဒုၣ်ဒါသုးမီၤစိရိၤတခါန့ၣ် တဲဒၣ် သူဝဲဃုာ်ဒီး drone မနီၤ. ဒုၣ်ဒါသုးမီၤစိရိၤတခါန့ၣ် အသူ drone သ့ၣ်တဖၣ်န့ၣ် မ့ၢ်တဲပတီၢ်ထီယမး kamikaze drone နီၤ. Drone လၢအယူၤဒ်သိးကဘီယူၤဖိန့ၣ် ယူၤ direct ထံဃီန့ၣ် လၢတၢ်အံၤလီၤထံ စံၣ်လီၤထံဃီန့ၣ် ပအိၣ်ဖးထီၣ်ဖဲန့ၣ် drone သ့ၣ်တဖၣ်ဟးဂီၤဖဲန့ၣ်ခဲလၢာ်မနီၤ. အါတက့ၢ်သူဝဲခဲအံၤန့ၣ် ဟဲခးလီၤဝဲမၤကိးလၢ ပဝဲဒၣ်လီၢ်ခၢၣ်သး သုးရ့ၣ်ဝဲ သုးရ့ၣ်ဝဲၤလီၢ် လီၢ်ခၢၣ်သးဝဲၤလီၢ်ခိၣ်သ့ၣ်မနီၤ လၢဝဲဒၣ်တဲ ကျိယီၤလ့နီၤ, ကျိယီၤလ့ဖဲ သုးက့နွံမနီၤ, အန့ၣ်ဟဲခးလီၤဝဲ kamikaze drone နီၤ, ဒီးလၢဟဲခးလီၤဝဲလၢသုးက့တၢတကပၤဖဲ အပူၤတ့ၢ်ပှၤထီၣ်သ့မဲာ်ပြ့ၤ သုးကျဲၤန့ၣ်အဆၢကတီၢ်န့ၣ် ခးဖဲန့ၣ် kamikaze drone ဖဲလဲၣ်နီၤ, ဒီးလၢသုးက့သၢတကပၤန့ၣ် ခးဝဲ kamikaze drone လၢလၢခါန့ၣ် အဝဲသ့ၣ်သူဝဲလၢ kamikaze နီၤ, တမ့ၢ်လၢ drone လၢယူၤတၢၤလီၤမ့ၣ်ပိၢ်ဖးက့ၤကဒါဘၣ်နီၤ, အတၢ်န့ၣ် kamikaze မ့ၢ်ဒၣ်န့ၣ် အပတီၢ်ထီမနီၤ, ဟံးဝဲတရူးလဲၣ်လဲၣ်နီၤ. ဒီးပဝဲဒၣ်တၢ်ပၢဆှၢကရူၢ်ပၤန့ၣ် kamikaze drone အိၣ်ယမး, လၢပူၤတ့ၢ်ဝဲန့ၣ် ပှၤလဲၤခးဝဲဒၣ် kamikaze drone န့ၣ် ဖဲ မော်လမြိုင်တဘျီနီၤ, ဆိကမိၣ်ဘၣ်ဒိဖဲန့ၣ်ဆၢကတီၢ်တခါန့ၣ် kamikaze drone န့ၣ်, ဒီးလၢ နေပြည်တော် န့ၣ် ပှၤလဲၤခးတဘျီန့ၣ် kamikaze drone န့ၣ်လီၤနီၤ, ဘၣ်ဖဲ အဝဲသ့ၣ်ထီၣ်ထီၣ်ဖှိၣ်န့ၣ် ဒီးဘၣ်ဒၣ် kamikaze drone ကပှ့ၤကဒိၣ်ယဲနီၤ, ပှၤလဲၤခးဝဲဒၣ်လၢယ့ယ့ယ့နီၤ, ခးတဘျီခံဘျီဘျီဒီး အိၣ်ပတုာ်ကွံာ်မး, မ့ၢ်ပှ့ၤလၢအသီတနံၣ်လၢၤဘၣ် က့တအိၣ်က့ဘၣ်နီၤ, က့မ့ၢ်အိၣ်နီၢ်ကီၢ်ဒီးနပှ့ၤကွ့ၢ်န့ၣ် တၢ်လီၢ်လၢယ့ယ့န့ၣ် လဲၤခး မ့ၢ်သ့ၣ်န့ၣ် ခးကိးမုၢ်နံၤနီၤ. ဒီးတၢ်ဒုးကစီၣ်လၢအဂၤန့ၣ် တထံၣ်ဘၣ်နီတဘျီဘၣ်နီၤ, ထံၣ်ဘၣ်လၢ မဲာ်ပြ့ချံတၢ်ဒုးကစီၣ် တၢ်က့ၤပိာ်ထွဲဒီး ကရ့ၣ်နံၤ အဝဲဒၣ်ဒီးယိၤဒိၣ်ကီၢ်စဲၣ်တၢ်ဒုးကစီၣ်သ့ၣ်တဖၣ်န့ၣ်လီၤ. တၢ်ကစီၣ်ခဲလၢာ်ပှဲၤလီၤ စံးဘျုးမိၢ်သရၣ်မၤလၢကွၢ်ယတၢ်ကစီၣ်ဆူၣ်လီၤကီး မၤန့ၢ်အီၤကဲ ပူၤဒုၣ်ပူၤဒါကွဲးဒဲးတက့ၢ်. တၢ်ဘျုးလီၤ. တၢ်ဘျုး.